ဒီးကစၢ်တၢ်သ့ဒံးဖဲတနံၤညါအသိး ပတၢ်ဖံးတၢ်မၤ, ပထံၣ်ဘၣ်တၢ်ဖံးတၢ်မၤသ့ၣ်တဖၣ်အံၤ ပမၤအီၤ, ဒီးပတခီပညီန့ၣ် ပတတဲအီၤလၢပမၤကလုၢ်မၤတၢ်သးတသ့ဘၣ်န့ၣ် အိၣ်တဂ့ၤ, ပတတဲယၤန့ၣ်ယဘၣ်, အဃိဒီးပထံၣ်ဘၣ်ပဒီပုၢ်ဒီဝဲၢ်လၢမၤချုးသးသ့သ့ၣ်တဖၣ်န့ၣ်ဒီး တဲဝဲ, ဖိလံၤတၢ်အိၣ်ဖှိၣ်ဖိလံၤလၢမၤချုးသးသ့ၣ်တဖၣ်န့ၣ်တဲဝဲ, ဒီးပ မၤဘၣ်ပတၢ်ဖံးတၢ်မၤပသူၣ်ထီၣ်ဘၣ်, ဂ့ၤဂ့ၤဘၣ်ဘၣ်လီၤ. ကွၢ်ကဒါက့ၤန့ၣ် တၢ်ကီတၢ်ခဲအိၣ်ဖးဒိၣ်ညါ, မ့ၢ်ကွၢ်က့ၤန့ၣ် ပမ့ၢ်တစးထီၣ်မၤဘၣ်ဒီး တနံၣ်ညါအံၤန့ၣ် ကတုၤလၢပတၢ်ထုကဖၣ်ဒီး ပကွၢ်ကတၢၢ်လီၤ ဟီၣ်ခိၣ်လာ်တခါအံၤလီၤ. အဃိန့ၣ်ဒီးပထံၣ်ဘၣ် ပမၤဝဲလဲၤဝဲသးဒ်မ့ၢ်ဂ့ၤဂ့ၤဘၣ်ဘၣ် အါန့ၢ်န့ၣ် ပစံးဘျုးစ့ၢ်ကီး ပဒီပုၢ်ဒီဝဲၢ် ပှၤလၢဟဲဟ့ၣ်လီၤလၢဂံၢ်လၢဘါဒီးမၤသကိးတၢ် အါန့ၢ်န့ၣ်စ့ၢ်ကီးပှၤလၢ ယိၤကီၢ်သကိးစုတၢ်ဟ့ၣ် အိၣ်ဝဲဒၣ်တဘျုးဂၤညါ လၢကီၢ်လါပူၤဒီးအိၣ်, လၢကီၢ်ချၢဒီးအိၣ်, လၢကီၢ်ပူၤဒီးအိၣ်, လၢတၢ်အိၣ်ဖှိၣ်ပူၤဒီးအိၣ်, လၢတၢ်အိၣ်ဖှိၣ်ချၢဒီးအိၣ်, အဃိသတးန့ၣ်ဒီးတၢ်ဘျုးဒိၣ်မး ဒီပုၢ်ဒီဝဲၢ်သ့ၣ်တဖၣ် ယိၤသကိးစုတၢ်ဟ့ၣ်ဒီးပ ပှ့ၤဘၣ်ပတၢ်ဖိတၢ်လံၤ လၢတၢ်ဖိတၢ်လံၤလီၤ, လၢ site န့ၣ် တတီၤညါအံၤ တၢ်ဖိတၢ်လံၤလၢာ်ဒီး လဲၤကးလၢသံကွၢ် site တဖျၢၣ်န့ၣ် ဘၣ်အိၣ်ခိး, အိၣ်ခိးတတီၤတီၤ, အဃိန့ၣ်ဒီး ပကဘၣ်မၤဝံၤဆိ, မ့ၢ်တဝံၤဆိဘၣ်န့ၣ် တသ့ဒီးစ့ၢ်ကီးဘၣ်အဃိသတးန့ၣ် ပ ဒ်အသ့အဃိဒီးပမၤပှဲၤ ဒီပုၢ်ဒီဝဲၢ်သ့ၣ်တဖၣ် ယိၤကီၢ်သကိးစုတၢ်ဟ့ၣ်ဒီးတၢ်မၤစၢၤ ခီပညီန့ၣ် တၢ်မၤဘူၣ်မၤတီၢ် လၢပကွၢ်ကဒါက့ၤ တၢ်ဆၢထံဆၢနိမ့ၢ် လၢတၢ်မၤဘူၣ်မၤတီၢ်တၢ်လုၢ်တၢ်ပှ့ၤသ့ၣ်တဖၣ်မ့ၢ်ဂ့ၤ, လၢပှဲၤဝဲဒိၣ်မး အဃိသတးန့ၣ် စံးဘျုးဘၣ်ဒီပုၢ်ဒီဝဲၢ်ကိးဂၤ တဝံၤဒံးဘၣ်, လၢတၢ်မၤခီန့ၣ်တဝံၤဒံးဘၣ်, အဃိန့ၣ် ပလိၣ်ဘၣ်န့ၣ် တၢ်အိၣ်ဖှိၣ်ဖိလံၤသ့ၣ်တဖၣ် မုၢ်ကီၢ်သ့ၣ်ပူၤန့ၣ် ပဘၣ်စဲးပှၤန့ၣ် ပကွၢ်ကဒါက့ၤ ပမ့ၢ်တလူဒံးအဒါ ပမ့ၢ်တဆးဘၣ်အကပၤဘၣ်န့ၣ်ဒီး မုၢ်ခိၣ်မ့ၢ်တုၤန့ၣ် အဝဲထံကထံၣ်နုာ်လၢ လၢပျီၢ်ပူၤကပၤဒီး ဟးက့ၤကၠီန့ၣ် အဃိန့ၣ် ပကဘၣ်စဲးမၤတုၤအဝံၤ တပတီၢ် ပကဘၣ်ကွၢ်လၢခံပတီၢ်ဒီးမ့ၢ်လိၣ်ဒံးဝဲဒၣ်န့ၣ်ဒီး ပကကွၢ်က့ၤ ပယီၤန့ၣ် ပယီၤမၤစၢၤ ယဲၢ်ပီၢ်ယဲၢ်န့ၣ်, ပယီၤတၢ်အိၣ်ဖှိၣ်ဖိဝဲယဲၢ် ပစံးဘျုးဘၣ် လၢပတိာ်ပကျါပစံးဘျုးဘၣ်စ့ၢ်ကီး ဒီးပ ဒီပုၢ်ဝဲၢ်လါဂ့ၤထူလီၤ, ဒီးပဖုယီၢ်, အဝဲသ့ၣ်တဖၣ် လၢပဖုယီၢ်စ့ၢ်ကီးန့ၣ်ဒီး ပထံၣ်ဘၣ်အဝဲအပြံသးစ့ၢ်ကီး တၢ် ပှၤကမျၢၢ်မး ဟ့ၣ်ဂံၢ်ဟ့ၣ်ဘါဒီး ဟ့ၣ်ဂံၢ်ဘါစ့ၢ်ကီးဒီးတၢ်ဖိတၢ်လံၤတၢ်မၤအဃိသတးန့ၣ် တၢ်ဘျုးဒိၣ်မး, ဒ်န့ၣ်အသိးပဝဲစ့ၢ်ကီးန့ၣ် ပစံးဘျုးလိာ်သကိးပသးကိးဂၤဒဲးန့ၣ်လီၤ. တၢ်ဘျုး ဒီးကတၢၢ်တမံၤန့ၣ် အိၣ်ဒၣ်လၢတၢ်ဘူၣ်တၢ်ဘါမံၤလီၢ်ခံ ပကလဲၤသကိးဆူ တၢ်ရ့လိာ်သကိးပသး ဒီးတၢ်သ့ၣ်နီၣ်ထီၣ်က့ၤပကစၢ်ယ့ၣ်ၡူးခရံာ် ပူဇော်ဆူန့ၣ်လီၤ. ပစံးဘျုးဘၣ်ဖုယီၢ်အံၤလီၤ. ဖုယီၢ်ပြံသးဆၢလီၤ က့မၤဘူၣ်လၢ ဟီၣ်ခိၣ်လာ်တဘျီညါအံၤ, ဖုယီၢ်နံၤကမှံ သးခုယၤဘၣ်အံၤ, သးခုဝဲဘၣ်ဒီး သးခုဖးဒိၣ်ညါယၤ, ဘၣ်မနုၤလဲၣ် လၢနဘျုးနဖှိၣ်အဃိသတးန့ၣ်ဒီး ပှၤစံးဘျုးနၤက့ၤ နပြံသးထုကဖၣ်အဲၣ်ဘၣ်နၤက့ၤ, အဲၣ်ဘၣ်ပတၢ်အိၣ်ဖှိၣ်က့ၤ အကန့ၣ်မး, နီၢ်ပၤက့ၤနီၤ, ဘၣ်ယွၤနၤ ဟဲအီၣ်တဘျုး, နအ့ၣ်ကန့ၢ်ဘၣ်ယဲ, ကွၢ်ထီၣ်ဝဲသရၣ်မုၣ်မဲာ်လံတက့ၢ် တ့ၢ်ဘိချီကၢ်ကၢ, သရၣ်မုၣ်တ့ၢ်သးတဘၣ်, ဘၣ်လၢဟဲက့ၤလီၤ, သရၣ်မုၣ်က့ၤလီၤ, သရၣ်မုၣ်တ့ၢ်ဘိချီကၢ်, ဝဲတနၤဟးဆဲးတိၢ်ထံၣ်အီၤဒ့ၣ်, ဆဲးတိၢ်န့ၣ် ကိးညါဒံးတဘၣ်လံ ပှၤတစံၣ်ပျ့ပျီ ပှၤဖီၣ်တၢ်လံ, တဲဝဲသးနၢလၢ ပဝဲနီၤ ပကဘၣ်လဲၤမုာ်ဖျီလံနီၤ, ပၢ်လၢဖုယီၢ်အီၣ်တဘျုး, ဖုယီၢ်အီၣ်တဘျုး ဖုယီၢ်လၢအသးနါပှၢ်ဃဲအံၤ, ယတတီၣ်ထီၣ်ဘၣ်ဒံးဘၣ် ဖုယီၢ်အ့န့ဝဲ ကၠီပှၢ်ဟ့ၣ်ဒုးအီၣ်လုၢ်အီၤတတုန့ၣ် ယမ့ၢ်တီၣ်ထီၣ်ကွၢ်, ဖုယီၢ်သးအ့န့ဒၣ် မဟါတဟါနံၤတကဲ, ဘၣ်ဒိတကွၢ်တၢၢ်ဝဲ, အီၣ်မ့ၢ်မးတကဲဝဲ ထါလၢကိန့ၣ် တမ့ၢ်လၢအမၤဝဲယဲၢ်ဘၣ်တၢ်န့ၣ် အဝဲလီၤဃံၤယဲၢ်လီၤ. ကၠီပှၢ်ထံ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 အခီၣ်တပျၢ်လီၤဃံၤလီၤဝဲ ခီၣ်တပျၢ်ဘၣ် ကပံာ်လီၤဘျၢထံဧါ, ပာ်ပျၢ်ဒီးကပံာ်ဒ်န့ၣ်မးတၢ်န့ၣ် ပာ်ပျၢ်ဒီးဟီၣ်ခိၣ်တကဲးဒံးဒီး, ဖုယီၢ်လီၤဃံယဲၢ်, ဖုယီၢ်လီၤ, ဖုယီၢ်ကွံာ်နၤယိဝဲလၢကပ့ၤလီၤဒီး ပှၤဃါလီၤဒုဒီး ကွံာ်ဒီး ကၠီယိၤန့ၣ် စီၤယိၤန့ၣ် တဆံးယီၢ်ကျီလၢၤဘၣ်, အိၣ်လၢယံၤဒီးစီၤယိၤတဲ ဟါ ဝဲကွံာ် ကၠီယံၤဒုနံၤတကဲ ကၠီယံၤနံၤဝဲတ တဲဝဲသးသးနၤဝဲ အသးကၢ်ပူၤန့ၣ် ကၠီယံၤ ပမၤတၢ်ဘၣ်အါပကလီ သရၣ်ဒိၣ်မးန့ၣ် ကဲယီၢ်ဒံး သရၣ်ဒိၣ်နၤလဲၤကိၢ်ယီၢ်ဒီး လၢအဘၣ်ဒိလံသ့ၣ်ညါဘၣ် သရၣ်ဒိၣ်ကဲယီၢ်အိၣ်က့ အဝဲန့ၢ်ဝဲဘံလၢမံၤက့ဂ့ၤဝဲလၢကိၢ်လၢ ဘျုးဝဲလီၤ ဒိးန့ၢ်ကဲကဲခိၣ်ဖျီအိၣ် ကဲကဲခိၣ်ဖျီ ခိၣ်ဖျီက့ၢ်အိၣ် အိၣ်ဝဲမးမး အိၣ်ဝဲပၢ် အန့ၣ်မး ဘျုးဒ်အံၤ ကွဲးက့ ကွဲးက့ ကွဲးဖျီ ကဲဖျီဖျီဖျီ ယအိၣ်တီၢ်ဖဲလီၤ တီၢ်ဖဲလီၤ ယအီၣ်ကးဖဲဝံၤမ့ၢ်ကလဲၣ် လၢကကးပူၤန့ၣ် အမရအိၣ်တကး ခလဘီအိၣ်တဖျၢၣ် တၢ်ဘျုးလီၤ အီၣ်ဘၣ်ဘၣ် မၤက့ၤနၤ ဝဲမ့ၢ်တၢ်ဝဲဟ့ၣ်လၢစေတနာလံ တအီၣ်ဘၣ် ဝဲဒုး နၤ ဝဲဒုး ဟ့ၣ်တဲဘၣ် ယံာ်လဲၣ်ငါလဲၣ်လီၤ ညၣ်မ့ၢ်ထီၣ်ဒီးထံထီၣ်လီၤ ညၣ်မ့ၢ်ထံမ့ၢ်လီၤဒီးညၣ်လီၤ ပှၤတဲထံဒီး အဝဲယီၢ်လီၤထံ မဟါကယသးကညီၤ ယသးကညီၤန့ၣ်လီၤနံၤယဲ ပၢ်ကစၢ်မနၤကကစၢ်က့ၤအီယကသံၣ် ကိညၣ်ကဲ ကသံၣ်ကသ့ၣ် အကသံၣ်တယီ တယီ တယီကမူၣ် တယီကမူၣ်မး လၢခိန့ၣ် လၢခိန့ၣ် တီၢ်ဆီဒံၣ်ဆီ နတီၢ်ဆီဒံၣ်ဧါ ယတတီၢ်ထီၣ်ဘၣ်ဒံး ဘၣ်တီၢ်ထီၣ်ဒံၣ်ဧါ ယလွံၢ်လီၤဘၣ်ဒံးဘၣ် ဆီဒံၣ်ဝဲဒၣ်တီၢ်တထံၣ်ဖဲ မၤသဲတီၢ် အိ ယတီၢ်ဆီဒံၣ်ဧါ သိၣ်ယတၢ်အံၤ ယသးနါပှၢ်ဃဲ ယဆိကမိၣ်သးလၢယဝံဘံလၢမံၤဃဲ ယကၠီၤလၢဃဲ တီၢ်ဆီဒံၣ်န့ၣ် တီၢ်တဲတဲဖးထီၣ်ထီၣ်ဒီး အဘၣ်မၢပာ်တၢ်ဒိၣ်တီၢ်ဘျီ ခဲအံၤကဟဲမၤလိအပ့ၤ ကဟဲကၠီၤလၢဆီဒံၣ်ဘျီ တဲပာ်တၢ်ဒိၣ်တီၢ်တီၢ် မၤသဲတီၢ်ဆီဒံၣ်သဲဖးရၢမ့ၢ်လဲၣ် အိၣ်ဖဲလဲၣ် ကၠီအီၣ်သ့ဒံးတၢ်န့ၣ် ပှၤ ပတၢ်ကဝံၤလီၤနီၤ လၢဒုးကလၢလီၤ ဘံလၢမံၤကလၢလီၤ လဲၣ် လဲၣ် မူခိၣ်စူၤအဘၣ် အကျိၤတကျိၤ ပလူဘၣ် ဖုယီၢ်ဘျိၣ်မဟါကဖဲ ဘျိၣ်ဟးက့ၤအီၣ်လုၢ်ထံဖဲအံၤန့ၣ်လဲၣ် ကူယတတီၢ်ထီၣ်ဘၣ်ဒံးဒီး အကစၢ်လီၤဘှါဘှါကစၢ်ပှံၢ်ထီၣ်ညါ နီၤ အံၤခွံတလါ ဟဲလၢတြီၤမဲာ်ညါထံၣ်ဖိချီဒၣ် ကဘၢနၤန့ၣ်ကဲလီၤ မိၢ်သီၣ်လံဒုးဘၣ်လဲၤနုာ်လီၤထံကီၢ်လီၤ အီၣ်တဘျုးဘၣ်မၤလၢတၢ်နၢ်ထံးဒၢမၤသဲအိၣ်န့ၣ် ပှၤသးပှၢ်မုၣ်တထံၣ်ဘၣ်နၤဘၣ်ဖးယံာ်လံ ဂီၤလၢဂ့ၤနီၤသးပှၢ်မုၣ်နီၤ ပှၤထံၣ်ဘၣ်နၤဘၣ်ဖးယံာ်လံဒီး နပျိၢ်ကၢဘၣ်နတကၠီၤဘံလၢမံၤနီၤထၢလၢဂီၤပှ့ၤလဲၤကူဒီး ဝဲဒုးဖုယီၢ်ဟဲတုၤလၢတြီၤလံနီၤ, အိၣ်တကၠိၢ်ဖိဒီးဖုယီၢ်သးဝံၣ်တၢ်လီၤ, ဂဲၤကလံၣ်ကဲလၢၤဘၣ်, ဂဲၤကလံၣ်ကဲလၢၤဘၣ်, ဟလါ အဝဲမ့ၢ်ခးလီၤတဲာ်လၢတၢ်ဝါလီၤ. ယဆိကမိၣ်သးလၢယကၠီၤ လၢယကၠီၤဘံလၢမံၤ အဃဲဘၣ်ဃးဘၣ်ယသးပ့ၤနီၣ် ယဒဲတၢ်ဒုး ယဒဲတၢ်ဒုးပှၤဃုယဲၢ်ဝဲ ဘၣ် ကဲပျဲ လၢတပှဲၤကိာ်ပူၤကဲဧါ, အပူၤကွၢ်ယံၤမူကွၢ်ယံၤဟဲဒီး သရၣ်မုၣ်ကၢ်ပျၢ်စိကၤသ့, ကဲပျဲ လၢတပှဲၤကိာ်ပူၤဧါ, လၢတပှဲၤကိာ်ပူၤကဲဧါ. ပှၤဆှၢတၢ်သးဝံၣ်လံနီၤ ကဲစၢၤဝဲစ့ၢ်. စးထီၣ်တၢ်ဘူၣ်တၢ်ဘါလီၤ. ပယီၤဆၢထၢၣ် ပယီၤ, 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 ဆ့ၣ်နီၤ, န့ၣ်ဒ်ပယီၤကနၣ်အံၤတၢ်တဲနၤ ယမၢဆ့ၣ်နီၤဆ့ၣ်နီၤလၢအသးနါပှၢ်ဆါ, ပှၤမ့ၢ်မၢဂဲၤဆၢထၢၣ်မးဂဲၤဆၢထၢၣ်နီၤ. ပစးဝီစ့ၢ်ခါဒီး ပကထံၣ်ဘၣ်ဒီပုၢ်ဝဲၢ်မိၢ်ပၢ်သ့ၣ်တဖၣ် ဖဲလဲၣ်, ဖဲလဲၣ်, အီန့ၣ်ဒီး ယၤဂီၤနသးဝံၣ်ဘၣ်မုၢ်နီၤ, နပရံသးမၢသးဝံၣ်တၢ်ကပျၢ်ကယၢ် နသးဝံၣ်တဘၣ်ဘၣ်, အကါဂီၤနသးဝံၣ်ဘၣ်မုၢ်. ဖုယီၢ်ကလဲၤလၢယ့ၣ်ၡူးအကျဲလီၤ. သးနါပှၢ်ဃဲလံလဲၣ်, မ့ၢ်ကတုၤယ့ၣ်ၡူးအိၣ်က့ၤလဲၣ်, ကတုၤကလဲၤလၢဖုယ့ၣ်ၡူးအကျဲလီၤ. တၢ်ဖိသၣ်ဒူၣ်န့ၣ် ကွၢ်လီၤဒီးဖုယီၢ်လီၤ တၢ်အံၤနကွၢ်ယၤ, အဝဲကွၢ်ဝဲဒီးဖုယီၢ်တဂၤန့ၣ် နကွၢ်န့ၣ် အဝဲယဒိၣ်ကွၢ်လ့ပှၤဖိသဒါတၢ်ကွၢ်ဒီးနၤတဂၤန့ၣ် တၢ်နၤအံၤဖိသၣ်မးအဲၣ်ဘၣ်နၤဒီး, နကွၢ်ယၤတၢ်ဖိသၣ်ပှၢ်မးကွၢ်နၤဒီး တၢ်ဖိသၣ်ပှၢ်, တၢ်ဖိသၣ်ပှၢ်မးကွၢ်, ဟဲ, ဟဲ, ပှၤကညီဟဲတလၢာ်ဒံးဘၣ်နီၤ, ဒီပုၢ်ဝဲၢ်သ့ၣ်တဖၣ်န့ၣ်, အဝဲဘၣ်ဖဲပှၤဟဲရုၢ်ရုၢ်လီၤ ဟဲဒီးကါ ကါအိၣ်လၢတၢ်ကျၢၤန့ၣ်ဟဲဒီး, ဘၣ်ဆူၣ်, ဟဲကလံၤမုၢ်ဟဲ ယတဟူးဝါ, ယတဟူးဝါ, အိၣ်ဒီးဂံၢ်ဘါဆူၣ်, ဒ်ကမၤနၢၤတၢ်, ယကလဲၤယဲလၢယ့ၣ်ၡူးအကျဲ ယဲစုထွဲလၢ လီၤအဲၣ်ဒိၣ်မး လီၤအဲၣ်ဒိၣ်မး စုထွဲ လီၤအဲၣ်ဒိၣ်နီၤ, တဲပှၤလၢစုစ့, တၢ်ဖိသၣ်ဒိၣ်, သရၣ်အဲၣ်ဖိတထံၣ်, သရၣ်ဖိတအိၣ်ဘၣ်, မ့ၢ်တကျီ, တၢ်သးခုကစီၣ်သရၣ်လိၣ်လံန့ၣ်, တၢ်နဟဲလၢဒီး အဝဲဘၣ်လဲၤလီၤ. နလီၤအဲၣ်ဒိး နလီၤစုထွဲ, နလီၤအဲၣ်ဒိး နလီၤစုစ့, နလီၤအဲၣ်ဒိး နလီၤစုထွဲ, ဘၣ်က့ယၤ, လီၤအဲၣ်ဒိး, ကိးဂၤ, ကိးဂၤ, ပှၤကိးဂၤ, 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 ကိးဂၤ, စၢ်ယွၤအဲၣ်နၤ, အဲၣ်နၤ, စၢ်ယွၤအဲၣ်နၤ, စၢ်ယွၤအဲၣ်နၤ, ပှၤကိးဂၤ, ကိးဂၤ, ပှၤကိးဂၤ, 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 ကိးဂၤ, စၢ်ယွၤအဲၣ်နၤ. ကဲ ပကဒိပှဲၤယလၢ, ဖုယီၢ်က့ၤကျံၣ်လဲၤကူၣ်လံ သးဝံၣ်ဝဲဘၣ်တဖၣ်နၢ်ပၢၢ်ဘၣ်, bye bye. တၢ်ကျိၤလၢယအိၣ်ဆိးနီၤ ယကဝဲဒၣ်ညါတၢ်ဂ့ၢ်ခံခါ, တၢ်တခါန့ၣ်နီၤ, မုၢ်တနံၤနီၤ မုၢ်တနံၤဂီၤခီ နၣ်ရံၣ် 10 န့ၣ်နီၤ ပမုၢ်ဂၤ လၢအိၣ်လၢတိၤဖးထီန့ၣ်နီၤ, အဝဲဒၣ်ကဘါယွၤ, အဝဲဒၣ်ကဘါယွၤအဃိသတးန့ၣ်နီၤ, လၢ 9 နၣ်ရံၣ်န့ၣ် ပဆိကမိၣ်ကဘၣ်လဲၤနီၤ, အဝဲကစးထီၣ်ဝဲဒၣ်နၣ်ရံၣ် 10 လၢဂီၤခီ, မ့ၢ်မၤလၢဟါဒီး ပခိၣ်ပစူၤဘါယွၤအဃိသတးန့ၣ်နီၤ, အဃိန့ၣ်နီၤ ပှဲၤမိၢ်ဘၣ်ပဝဲဒၣ် ဒီပုၢ်ဝဲၢ်သရၣ်သမါ တၢ်အိၣ်ဖှိၣ်ဖိသ့ၣ်တဖၣ်ကိးနီၢ်ဂၤဒဲး လၢပကလဲၤဘါသကိးယွၤ လၢပမုၢ်ဂၤလၢတိၤဖးထီန့ၣ်လီၤ. မုၢ်တနံၤန့ၣ် နၣ်ရံၣ် 10, ခံခါတခါန့ၣ်နီၤ လၢမုၢ်ထီၣ်ခံနံၤလါထီၣ်တသီ မုၢ်ထီၣ်ခံနံၤဂီၤခီ 4 နၣ်ရံၣ်န့ၣ်နီၤ ယကဘါယွၤလၢယဟံၣ်နီၤ ပဝဲဒၣ်ဟံၣ်ဖိဃီဖိကဘါသကိးယွၤလၢယဟံၣ်န့ၣ်နီၤ, ပကဟံးပှ့ၤလၢပကဟံးန့ၢ်ဝဲဒၣ်ဂီၤခီတၢ်ဘါန့ၣ်နီၤ, ဂီၤခီတၢ်ဘါန့ၣ် ပလဲၤဘါသကိးယွၤလၢယဟံၣ် ဒီးတၢ်မၤထၢဆၢလိာ်ဒိၣ်မးဘူၣ်လၢဂီၤခီတၢ်ဘါအဂီၢ်, ပကွဲမုာ်ဘၣ်စ့ၢ်ကီး ပတဲဆိလၢနီၤ ပကွဲမုာ်ဘၣ်စ့ၢ်ကီး ဒီပုၢ်ဝဲၢ်သ့ၣ်တဖၣ်ကိးနီၢ်ဂၤဒဲး လဲၤဘါသကိးယွၤလၢယဟံၣ်န့ၣ်လီၤ. လၢမုၢ်ထီၣ်ခံနံၤခဲကတၢၢ်န့ၣ်လီၤ. တၢ် နီၤ ပဘၣ်သ့ၣ်ညါခီဖျိလၢပလံာ်စီဆှံကဖျါလီၤ တၢ်မၤလၢတၢ်အိၣ်ဖှိၣ်ပူၤနီၤ ဒီးပတနွံညါအံၤဒီး ထံၣ်က့ၤတၢ်လီၤဖိဒီး ပှၤဘၣ်နၤ တၢ်အိၣ်ဖှိၣ်ဖိလံၤသ့ၣ်တဖၣ် ပှၤလၢအဘျါန့ၣ် အိၣ်ဂၤ 10 ညါ, ပှၤဝဲခွံဂၤန့ၣ် လဲၤတလဲၣ်ဂၤ, ပဘၣ်ပှၤဟဲက့ၤန့ၣ် အိၣ်တဂၤလီၤ, ပှၤခွံဂၤန့ၣ်လဲၤတလဲၣ်, အဃိန့ၣ်ဒီး ပတနံၤညါအံၤန့ၣ် လံာ်စီဆှံဖိ, ပဖိကလုာ်လၢလံာ်စီဆှံဖိဟဲလီၤ တၢ်မၤလၢပှဲၤဒၣ်တၢ်အိၣ်ဖှိၣ်ကၤလံၤလၢအိၣ် 10 ဂၤ, ဝံသးစူၤ လၢလံာ်စီဆှံကၠိခံစ့မနၤ ဟဲလီၤတၢ်သိၣ်လိ, လီၤတၢ်မၤ. အဝဲအံၤနီၤ ကဟဲလီၤဝဲတၢ်မၤ လီၤဃုငါနီၤ ကိးလၢယိၤလီၤဃုငါလၢ ပတၢ်အိၣ်ဖှိၣ်ပူၤ, အဃိသတးန့ၣ် ပကဟ့ၣ်လီၤမူဒါတၢ်အိၣ်ဖှိၣ် ထူးဘါယွၤအမူဒါမ့ၢ်ဝံၤဒီး ပကထံၣ်လိာ်ပသးတဖျၢၣ်လၢပဟ့ၣ်အီၤမူဒါ ဝဲသ့ၣ်တဖၣ်န့ၣ်လီၤ. အဝဲတဂၤန့ၣ် လၢနဂၤန့ၣ် မ့ၢ်လၢဒါစ့ ဒါစ့ ပှၤလွံၢ်နံၣ်, လွံၢ်နံၣ် ဘၣ်ယၤတမူဘၣ်သိၣ်လိဘၣ်န့ၣ် အဝဲဒၣ်ထံၣ်လီၤသးဒဲးလၢကၠိမး လၢတၢ်သိၣ်လိဒီးဝံၤနံၣ်, ဝံၤနံၣ်, လၢအံၤဂၤဂီၢ်န့ၣ်န့ၣ် ကဘီမူ, ကဘီမူတၢ်လၢကဘီမူန့ၣ် အိၣ်မူအါမးနၤ, အဝဲဒၣ်န့ၣ်ကဘီမူ 3 နံၣ်, အဃိသတးန့ၣ် တနံၤညါအံၤန့ၣ် ပှၤဆှၢလီၤန့ၢ်ဝဲလၢအပိာ်ခွါလီၤ, ပိာ်မုၣ်တဖၣ်ဘၣ်, အဝဲန့ၣ် ယၢ်ယၢ်ဘၣ်သးလီၤတဲဝဲ, လၢတၢ်မၢအိၣ်ဒီးမၤလၢအဝဲအံၤ, အဃိသတး ပကဟ့ၣ်အီၤတၢ်ဖံးတၢ်မၤ လၢပအိၣ်ဖှိၣ်အပူၤထူဘါယွၤအံၤအီၣ်ဖှိၣ်ဝံၤန့ၣ် ပကထံၣ်လိာ်ပသး အဆိကတၢၢ်န့ၣ်လီၤ. ဒီးအဃိသတးန့ၣ် ပကသ့ၣ်ညါသကိးအါန့ၢ်န့ၣ်န့ၣ် ပကသ့ၣ်ညါတၢ်အိၣ်ဖှိၣ်ဖိလံၤသ့ၣ်တဖၣ်လီၤဆီဒၣ်တၢ်, ပကဟ့ၣ်အဝဲသ့ၣ်မူဒါလၢအအိၣ်သကိးစ့ၢ်ကီးဟံၣ်ဖိဃီဖိ, အအိၣ်သကိးဟံၣ်ဖိဃီဖိ, မုၢ်ထူဘါယွၤ, ပသးခံဂၤအံၤ ပတၢ်ဖိခံဂၤမ့ၢ်လဲၤလၢပဟံၣ်ဖိဃီဒီးပသ့ၣ်ညါ, ဘၣ်သ့ၣ်ညါလၢတဲဘါသကိးယွၤလီၤ. တၢ်လၢသရၣ်ဒ်မ့ၢ်လဲၤလၢနဟံၣ်န့ၣ် ဘၣ်သ့ၣ်ညါလၢဘါသကိးယွၤလီၤ. အဃိန့ၣ် ပတဲဆိပာ် လဲၤလၢပယီၤဟံၣ်န့ၣ်, လဲၤလၢပယီၤဟံၣ်, ခံဂၤလီၤ, လဲၤလၢပယီၤဟံၣ်န့ၣ် ပယီၤကဟ့ၣ်ဒီးဘါယွၤ, မ့ၢ်ဧါ တၢ်ကတၢၢ်ကဒိၣ်ဘၣ်, လၢန့ၣ်တဂၤဒီးကနၣ်ဒံးဘၣ်လီၤ. အဃိန့ၣ်ဒီး ပသ့ၣ်ညါမိၢ်ပၢ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ပတဲပူၤစၢၤဒီးလၢတၢ်သိၣ်လိမ့ၢ်ဝဲက့ၤ